ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, နီၢ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံ, ကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဂီၤညါအံၤ, ဘၣ်သးတဲဝဲဒၣ်တၢ်ကစီၣ်တခါ ခံခါန့ၣ်လီၤ. အဃိသတးဒီး မ်ခိးကနၣ်သကိးန့ၣ်တက့ၢ်. တၢ်ကစီၣ် အဝဲ တၢတၢတခါ, ယအဲၣ်ဒိးတဲဝဲဒၣ်လၢ မ့ၢ်အီၤလဲၤလီဝဲဒၣ်ကလုာ်ဒူၣ်ဖိတဖၣ် ကဒီအသီတဘျီလံ. မ့ၢ်အီၤလဲၤလီကဒီဝဲဒၣ် ကလုာ်ဒူၣ်ဖိတဖၣ်အသီတဘျီလံ. အဝဲန့ၣ်တၢတၢတခါ, ဒီးဆူမဲာ်ညါတခါန့ၣ် အဝဲ လၢသုးက့လွံၢ်တပၤ ပယီၤထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လံန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ခဲအံၤန့ၣ် ပကတဲလၢ မ့ၢ်အီၤလဲၤလဲၤတုၤလၢယိၤကီၢ်လံ. အဃိသတးန့ၣ် ယိၤသ့ၣ်တဖၣ်န့ၣ် အ့ၣ်လိာ်ဝၤလိာ် သးလၢဃိလၢလိာ်ဒီးပူၤန့ၣ် တဲအါတဲဂီၢ်တၢ်န့ၣ် တနၢ်ပၢၢ်ယိၤကျိာ်ဘၣ်ဒီး ပှၤကွဲးက့ၤဝဲလၢ ပယီၤကျိာ်ဒီး အဝဲပကတဲပျးဘၣ်န့ၣ်နီၤ. အဝဲန့ၣ်တခါ, ဒီး ဆူညါတခါန့ၣ် AA ထၢဝဲဒၣ်သုးသီန့ၣ် အဝဲပှၤတဲအါတဲဂီၢ်တၢ်ဒီး ပှၤသူသးဝဲန့ၣ် အိၣ်ဝဲဒၣ်ကလုာ်ကလုာ်လီၤ. ပှၤနၢထံရူၢ်ကီၢ်သဲးသ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်လီၤ. အဝဲန့ၣ်တခီဒီး မ့ၢ်ဝဲဒၣ်တၢ်လၢပကြၢးသ့ၣ်ညါ ပှၤထၢသုးအသီသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်ဒီးကပိာ်ထွဲဒီးအခံန့ၣ်လီၤ. အဃိသတးဒီး အိၣ်ခိးကနၣ်သကိးပှၤ ကနၣ်သးပှၤတၢ်အိၣ်သး မ့ၢ်ကမၤသးဒ်လဲၣ်, တဘျီတခီၣ်ဒီးကမုာ် တဘျီတခီၣ်ဒီးကဖှီၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါ ပအဲၣ်ဒိးတဲဝဲဒၣ်န့ၣ်လီၤ. ဒီး ဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ BGF ဃ့ဝဲဒၣ်တၢ်မုာ်တၢ်ခုၣ်, BGF ဃ့ထီၣ်ဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ်, အဝဲတၢ်ကစီၣ်တၢတၢတခါန့ၣ် အဝဲ ယထံၣ်ဝဲဒၣ်လၢ KNG အ news အတၢ်ကစီၣ်ပူၤမ့ၢ်နီၤ, ကချ့ news group အပူၤန့ၣ် ကွဲးဖျါဝဲဒၣ် ဖဲမဟါတနံၤ ဒီး သုးခိၣ်နီၢ်ဘူ လၢအမ့ၢ်ဝဲဒၣ်ပှၤကချ့ ပှၤကတိၤတၢ်ပၢတဂၤ ပှၤသံကွၢ်ဒီးတဲဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ, ဖဲမဟါတနံၤခံနံၤလီၤ, မဟါတနံၤလီၤ မ့ၢ်အီၤလဲၤကြေညာလီၤဝဲဒၣ်လၢ ခီပညီန့ၣ် ကပတုာ်ဝဲဒၣ်တၢ်ဒုးတၢ်ယၤ လၢအသီ 20 အတီၢ်ပူၤန့ၣ်လီၤ. နန့ၣ် ပှၤမ့ၢ်ဟဲမၤဆိန့ၣ် ဒ်အလီၢ်အိၣ်အသိးန့ၣ် အဝဲကမၤဆၢက့ၤဝဲလီၤန့ၣ် အဝဲတဲဃာ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး ဖဲမဟါတနံၤန့ၣ် ပထံၣ်ဘၣ်လၢ ကချ့ထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲဒ်သိး အ့ဒီမ့ၢ်ဂ့ၤ, ဖးကါမ့ၢ်ဂ့ၤ, ဒီးဒ်သိးလၢဖးကါမ့ၢ်ဂ့ၤ, ဗန်းမော်မ့ၢ်ဂ့ၤ, ဒီးတၢ်လီၢ်အဂုၤအဂၤတဘျုးတီၤညါ ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခးဝဲဒၣ်ကျိဒိၣ် ဒီးထိဝဲဒၣ်သုးကျိၤ, အဃိသတးန့ၣ် တၢ်ဒုးတၢ်ယၤဘၣ်ကဲထီၣ်ဝဲန့ၣ်လီၤ. ဒီးဒ်န့ၣ်အသိးန့ၣ် မ့မ့ၢ်လၢကချ့နီၢ်ဘူမ့ၢ်နီၤ, သုးခိၣ်နီၢ်ဘူ ခီန့ၣ်တဲက့ၤဝဲဒၣ်လၢ အဝဲန့ၣ်န့ၣ် ပယီၤန့ၣ် မ့ၢ်ဒၣ်ပှၤတဖုလၢအလီတၢ်, ဒီးမ့ၢ်ပှၤတဖုလၢအဆိဖီဒၣ်တၢ်အၢၣ်လီၤလီၤ. အဝဲန့ၣ်ဒီးမ့ၢ်စ့ၢ်ကီးဝဲဒၣ်တၢ်တခါလၢ ပအဲၣ်ဒိးတဲဖျါထီၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ပကွၢ်ကဒါက့ၤန့ၣ် ဖဲမဟါန့ၣ်န့ၣ် ဒ်သိးလၢစံးတူာ်အကပိာ်ကပၤမ့ၢ်ဂ့ၤ လၢမီၢ်ဒီမ့ၢ်ဂ့ၤန့ၣ် ပထံၣ်ဘၣ်လၢပယီၤန့ၣ် လဲၤခးဝဲဒၣ် jet fighter န့ၣ် တဘျုးဘျီညါ, ဒီးအဃိသတးဒီး နာ်က့ဟီဒုးမ့မ့ၢ်လၢ AA, TNLA, MNDAA သ့ၣ်တဖၣ်ဟီဒုးတတဲတၢ်နီတမံၤဘၣ်. တၢ်မၤသးဒ်လဲၣ် တၢ်ဒုးတၢ်ယၤအိၣ်ဒ်လဲၣ်ဒ်လဲၣ် နာ်က့န့ၣ် အဝဲတဲလီၤလၢကပတုာ်ဝဲဒၣ်ပှဲၤန့ၣ်, ဘၣ်ဆၣ်နာ်က့န့ၣ် အဝဲပတုာ်ဝဲဒၣ် ဒီးအဝဲတတဲဆၢတၢ်နီတမံၤဘၣ်, ဘၣ်ဆၣ်နာ်က့ကဘီယူၤလဲၤခးတၢ်ဒုးဒီဒူၣ်ဒီထၢ, သတကးဒံးဘၣ်န့ၣ် လၢဆ့စ့ၢ်ကီး အဟီၣ်ကဝီၤန့ၣ် လဲၤခးဝဲဒၣ်တၢ်ဒီဒူၣ်ဒီထၢန့ၣ်လီၤ. ဒီးဒ်န့ၣ်အသိးလၢ သုးက့ယဲၢ်တပၤန့ၣ် ပနၢ်ဟူလၢအဟဲခးတစ့ၢ်ကီးတၢ် လၢညါတခီခံခီန့ၣ် ခးဝဲဒၣ် ခးခးကိးမုၢ်နံၤလီၤ. အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢသုးခိၣ်နီၢ်ဘူန့ၣ် စံးဝဲဒၣ်လၢတၢ်ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလၢအလံာ်တၢ်လီတၢ် ဒီးမ့ၢ်ပှၤလၢအဆိဖီဒၣ်တၢ်အၢၣ်လီၤ, မ့ၢ်ပှၤလၢတတီတတြၢ်ဒီးတၢ်ဖံးတၢ်မၤဘၣ်န့ၣ်လီၤန့ၣ် အဝဲတဲဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပကွၢ်ကဒါက့ၤလၢ ပှၤလဲၤတိစၢၤမၤစၢၤတၢ်န့ၣ် တၢ်ကစီၣ်ပာ်ဖျါဒီဒူၣ်ညါ, ပှၤလဲၤတိစၢၤမၤစၢၤတၢ်န့ၣ် လီၤဆီဒၣ်တၢ်လၢ ပကတဲ ရန်ကုန် မန္တလေး အမြန်လမ်းမ့ၢ်ဂ့ၤ, ဒီးဒ်သိးပကတဲလၢ စကဲ အဝဲန့ၣ်အဝ့ၢ်အထွဲမ့ၢ်ဂ့ၤန့ၣ် ပနၢ်ဟူဘၣ်လၢအဝဲန့ၣ်န့ၣ် ခီပညီန့ၣ် ပှၤစ့ဆ့မံမံတၢ်, ခီပညီန့ၣ် ပကတဲ သံကွၢ်သံဒိးတၢ်မူမူနီၢ်နီၢ်လီၤ. သံကွၢ်သံဒိတၢ်လီၤတံၢ်လီၤဆဲးလီၤ. သံကွၢ်သံဒိတၢ်ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ်လၢပှၤလဲၤမၤစၢၤတၢ်ဖိသ့ၣ်တဖၣ်အဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးဘၣ်ဃးလၢတၢ်ဂ့ၢ်တခါအံၤန့ၣ် သုးခိၣ်ကျၢၢ်အခံစိဝ့ မ့ၢ်အလဲၤအဖီလာ်တဂၤန့ၣ် ဖဲမဟါန့ၣ် နေပြည်တော် မၤဝဲဒၣ်တၢ်အိၣ်ဖှိၣ်ဖဲနေပြည်တော်ဒီး တဲလီၤဝဲဒၣ်ဒ်လဲၣ်န့ၣ် တဲလီၤဝဲဒၣ်ဒ်လဲၣ်န့ၣ် အဝဲ ခီပညီန့ၣ် ပှၤလၢအလဲၤမၤစၢၤတၢ်တဖုဂ့ၤတဖုဂ့ၤ တကရၢဂ့ၤတကရၢဂ့ၤ လီၤဆီတၢ်ကဲအသးန့ၣ် ဒ်သိးအဝဲတရူး အကါဟဲလီၤမဟါကိၣ်ဒီးပှၤခးဘၣ်အီၤန့ၣ်လီၤ. အဝဲန့ၣ်စံးဝဲဒၣ်လၢပှၤလၢ ကဟဲမၤစၢၤတၢ်တဖုဂ့ၤတဖုဂ့ၤ တကရၢဂ့ၤတကရၢဂ့ၤန့ၣ် ကဘၣ်မၤဒၣ်တၢ်ပနီၣ်လီၤတံၢ်လီၤဆဲး ဒီးကဘၣ်ဟဲလၢမုၢ်ဆ့ၣ်မုၢ်ဆါ ဒီးကဘၣ်ဆဲးကျၢတၢ်လီၤတံၢ်လီၤဆဲး ဒီးကဘၣ်လဲၤထံၣ်လိာ်ဆိလၢ အဝဲကဘၣ်ဆဲးကျၢဝဲဒၣ်ဒီး ပှၤလၢတၢ်ဖီခိၣ်သ့ၣ်တဖၣ်န့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲဘၣ်ယိၣ်ဝဲဒၣ်လၢ PDF ဒီးပှၤပၢၢ်ဆၢတၢ်ဖိသ့ၣ်တဖၣ် ကဟံးန့ၢ်တၢ်ခွဲးတၢ်ယာ်ဒီးကမၤပိာ်ဖးထီၣ်တၢ် ကမၤကတၢအီၣ်ကတၢလီၤတၢ်န့ၣ်လီၤန့ၣ် အဝဲဘၣ်ယိၣ်ဝဲဒ်န့ၣ် ဒီးအဝဲန့ၣ်န့ၣ် တဲဖျါအီၤစ့ၢ်ကီးလၢတၢ်အိၣ်ဖှိၣ်ပူၤန့ၣ်လီၤ. ဒီးပမ့ၢ်ကွၢ်က့ၤလၢသုးခိၣ်နီၢ်ဘူၣ်တဲမ့ၢ်ဂ့ၤ ဒီးလၢပကစၢ်ဒၣ်ဝဲပခိၣ်နူာ်ခိၣ်ကုမ့ၢ်ဂ့ၤန့ၣ် တၢ်လၢပယီၤန့ၣ် မ့ၢ်အီၤလဲၣ်န့ၣ် အတတီဒီးကလုာ်ဒူၣ်ဖိသ့ၣ်တဖၣ်န့ၣ် အဘျီအိၣ်ဆံးအါလံလဲၣ်န့ၣ် နတယၢၤဘၣ်လီၤ. အတတီဒီးကလုာ်ဒူၣ်ဖိသ့ၣ်တဖၣ်န့ၣ် အဘျီန့ၣ်နဂ့ၤတဘၣ်လၢၤဘၣ်. တကးဒံးဘၣ်န့ၣ် အဘျီန့ၣ်နဂ့ၤတဘၣ်လၢၤဘၣ်န့ၣ် တကးဒံးဘၣ်အမဲာ်ညါန့ၣ် အကစၢ်ဒၣ်က့ ကဒဲကဒဲန့ၣ် တတီလိာ်အသးဘၣ်. တၢ်ကတိၤလၢယတဲတလီၢ်လီၢ်န့ၣ် ပယီၤန့ၣ်တတီဒီးဖုၣ်ခီၣ်ဘၣ်, တတီဒီးထံဂုၤကီၢ်ဂၤဘၣ်, တတီဒီးကီၤလၤဘၣ်. ဝံၤဒီးတတီလိာ်အသးကဒဲကဒဲဘၣ်, ဝံၤဒီးအမဲာ်ညါဒီးတတီဒီးကလုာ်ဒူၣ်ဖိဘၣ်, ဒီးတတီဒီးပှၤနီတဂၤဘၣ်. အဃိသတးန့ၣ်ဒီး တၢ်လၢပကဘၣ်သ့ၣ်ညါဃီဒီး အဝဲမ့ၢ်တၢ်တခါလၢ ပကြၢးထၢနုာ်ဆိအီၤလၢပခိၣ်နူာ်ပူၤလီၤမ့ၢ်နီၤ. အဝဲန့ၣ်ဟီဒီးကအဲၣ်ဒိးတဲထွဲခံလီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် တၢ်ကစီၣ်ဒုးဟးထီၣ်ဒီဒူၣ်ဒီထၢလီၤ. အဝဲန့ၣ်နမ့ၢ်ကွၢ်လၢ KIC အပူၤမ့ၢ်ဂ့ၤ လၢအဂုၤအဂၤအပူၤနာ်က့န့ၣ်အိၣ်လီၤ. ဒီးလၢအဝဲကွဲၤကလုာ်အပူၤနာ်က့အိၣ်လီၤမ့ၢ်နီၤ. တၢ်လီၤဆီဒၣ်တၢ်လၢအဝဲန့ၣ်န့ၣ် သုးက့လွံၢ်ခဲဒုးပသ့ၣ်ညါဘၣ်လီၤ. ပယီၤန့ၣ် ဒ်အဝဲန့ၣ်န့ၣ် ကမၤဝဲဒၣ် တၢ်ရဲၣ်တၢ်ကျဲၤ ဒီးကမၤဝဲဒၣ် ခီပညီန့ၣ် ကမၤဝဲဒၣ်တၢ်ရဲၣ်တၢ်ကျဲၤဒီး ပကတဲတရူးသနီၤ, ကမၤဝဲဒၣ်တၢ်ရဲၣ်တၢ်ကျဲၤဒီး တရူးတမ့ၢ် ရၢၡါဒီးတရူးဟီဒုးပာ်လၢထးကီၢ်ပၤန့ၣ်, အဝဲန့ၣ်ကမၤဝဲဒၣ်တၢ်ရဲၣ်တၢ်ကျဲၤဒီးရၢၡါန့ၣ် လၢကမၤဒၣ် seaport အစီမံကိန်းန့ၣ် ပကွၢ်ခဲန့ၣ် အဝဲန့ၣ်ဘၣ်ဂုာ်လိာ်ဝဲတပန့ၢ်ညါ, ဘၣ်မနုၤလဲၣ်န့ၣ် တုၤဒၣ်လဲာ်လၢ ပကတဲအမံၤအလါကျဲအဖီခိၣ်န့ၣ် ပထံၣ်ဘၣ်လၢပယီၤအသုး အသ့ၣ်တဖၣ်န့ၣ် ဒိၣ်စိဝဲဒၣ်တန့ၢ်လၢၤဘၣ်. ဒီးပှၤဒိၣ်စိန့ၣ်မ့ၢ်ဒၣ်ပှၤပၢၢ်ဆၢတၢ်ဖိ ဒ်သိးပကတဲလၢ ပှၤလီၤလၢဝ့ၢ်ပူၤန့ၣ် ဒ်သိးပကတဲ 203 မ့ၢ်ဂ့ၤ, သုးရ့ၣ်နွံမ့ၢ်ဂ့ၤ ပာ်ဖှိၣ်ဒီးဒဝဲၢ် အဝဲ National Liberation Army မ့ၢ်ဂ့ၤ ပကတဲပာ်ဖှိၣ်လိာ်အသးဒီးနုာ်လီၤဝဲဒၣ် န့ၢ်ဖးယံၤညါမ့ၢ်နီၤ. လၢတၢ်န့ၣ်အဃိသတးန့ၣ်န့ၣ် အဝဲဘိးဘၣ်သ့ၣ်ညါလီၤလၢပတုာ်တၢ်ခါလီၤ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် တၢ်ကစီၣ်ဟးထီၣ်ဝဲဒၣ်လၢ ဒ်သိးပကတဲလၢ ပှၤလၢအပာ်ဖှိၣ်မၤသကိး ဒ်သိးပကတဲလၢ 203 ဟီၣ်ကဝီၤ ဒီးသုးရ့ၣ် 10 ဟီၣ်ကဝီၤ အဝဲန့ၣ်န့ၣ် ပကတဲဒ်သိး အဝဲန့ၣ် ဟီၣ်ကဝီၤသ့ၣ်တဖၣ်န့ၣ်န့ၣ် ပထံၣ်ဘၣ်လၢပယီၤန့ၣ် ထိဝဲဒၣ်သုးကျိၤ အခံဘိန့ၣ်လီၤ. ခီပညီန့ၣ် ပမ့ၢ်ကွၢ်က့ၤလၢထံဆၢကီၢ်ဆၢဒ်သိးလၢအဘူးလၢ 203 ဟီၣ်ကဝီၤဒီး အဝဲသုးရ့ၣ် 10 ထံမုၢ်ကၤဟီၣ်ကဝီၤဖဲန့ၣ် ပယီၤအသုးန့ၣ် အိၣ်တ့ၢ်ဝဲဒၣ် ဒီးပကတဲထုးဖှိၣ်ဂၤသး ဒီးက့ၤပာ်ဖှိၣ်လိာ်ဂၤသးဖဲမူဒိၣ်န့ၣ်မ့ၢ်နီၤ. ဒီးအဝဲန့ၣ်န့ၣ် မူဒိၣ်စခါန့ၣ် ဒ်ပှၤပ့းဃာ်လၢဆှၢတၢ်အီၣ်တၢ်အီတန့ၢ်ဘၣ်. အဃိသတးန့ၣ် ဒ်သိးအဝဲလိၣ်ဝဲဒၣ်ကန့ၢ်က့ၤ ဆှၢတၢ်အီၣ်ကန့ၢ်က့ၤဒီး တၢ်ဒိၣ်စိကအိၣ်လၢကီၢ်ဆၢအဂီၢ်န့ၣ် ပထံၣ်ဘၣ်လၢအဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲလၢထၢဝဲဒၣ် သုးကျိၤန့ၣ် ဆှၢဝဲဒၣ်သုးကျိၤန့ၣ်ခံဘိ ဒီးအဝဲန့ၣ် တၢ်ဒုးတၢ်ယၤဒုးကဲထီၣ်ကိးမုၢ်နံၤဒဲး ကိးမုၢ်နံၤဒဲးဃၣ်ဃၣ်လီၤ. ဘၣ်ဆၣ်သနာ်က့လၢတၢ်အိၣ်သးအဖီခိၣ်န့ၣ် ပှၤတပာ်ဖျါဝဲဒၣ်ခဲလၢာ်ဘၣ်. ခီဖျိလၢတၢ်ဒုးတၢ်ယၤတဝံၤတတ့ၢ်ဒံးဘၣ်. အဃိသတးန့ၣ် နာ်က့န့ၣ် အဝဲပာ်ဖျါဒီးပူၤဘီပူၤဘီလၢတၢ်ကစီၣ်အပူၤန့ၣ်လီၤ. အဝဲန့ၣ်ဒုးယၤဂ့ၢ်ဝီအတၢ်ရဲၣ်တၢ်ကျဲၤ ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒုးနၢ်ဟူလိာ်ပသး လၢသုးက့တဘ့ၣ်တဘ့ၣ်အတၢ်အိၣ်သးဒီးဒုးယၤတၢ်ရဲၣ်တၢ်ကျဲၤတဆဲးတမှဲးန့ၣ်လီၤ. တဆဲးတမှဲးဒ်ပတဲဖျါသ့အသိးမ့ၢ်နီၤ, တၢ်ကစီၣ်ဟးထီၣ်လံ တၢ်ကစီၣ်မ့ၢ်တဟးထီၣ်ဒုး ပတတဲကြီ, ပတဲကြီန့ၣ် ပဘျါကြီ, ပတဲကြီန့ၣ် တဘျီတခီၣ်န့ၣ် အကဲအီၤတၢ်ကမၣ်သ့မ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဒီးပအဲၣ်ဒိးဒုးနၢ်ဟူ ဒုးသ့ၣ်ညါလိာ်ပသးန့ၣ်လီၤ. အဃိသတးန့ၣ် သုးက့ခဲအံၤန့ၣ် မ့ၢ်တဲတၢ်ကတိၤလၢာ်န့ၣ် ကိးဘ့ၣ်ဒဲးန့ၣ် တၢ်ဒုးဆူၣ်ကိးဘ့ၣ်ဒဲးလီၤ. နာ်က့ဆူၣ်လၢ အဝဲတနၢၤဒၣ်ဝဲလီၤမးနီၤ. တၢ်ဒုးတၢ်ယၤဒုးယၤရဲၣ်ကျဲၤန့ၣ် ကျိတသီၣ်န့ၣ် ပှၤဒုးတၢ်အိၣ်, ကျိသီၣ်န့ၣ် ပှၤဒုးတၢ်အိၣ် ဒီးတနီၤနီၤဟီဒီး ကွၢ်ကဒါက့ၤတၢ်အိၣ်သး, အတဟါလၢ ထံဖိကီၢ်ဖိသုတဘၣ်ကီဘၣ်ခဲအဂီၢ်တဂ့ၤ, ဒီး တဒုးတၢ်မၤန့ၣ်အိၣ်, တၢ်ဂ့ၢ်တၢ်ကျိၤဒုးအိၣ်အကလုာ်ကလုာ်မး တဘျုးကထၢမး, ထံရူၢ်ကီၢ်သဲးအီၤဒုးပှၤဂဲၤဝဲဒီး ပကယဲၢ်တဘၣ်ဘၣ်. အဝဲန့ၣ်ဒီးတခါ, ဒီးဆူညါတခါန့ၣ် ယအဲၣ်ဒိးတဲလၢ မ့ၢ်အီၤလဲၣ်, လဲၤတုၤ, မ့ၢ်အီၤလဲၣ်တဂၤဒီးမ့ၢ်အီၤလဲၣ်ကီလီၤ. အဝဲမၤထီၣ်အသးဒီးပှၤ အံၤလိာ်တိၢ်နါက့ၤလိာ်က့ၤအသးဒီထံဒီကီၢ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ဖဲမဟါန့ၣ် မ့ၢ်အီၤလဲၣ်လဲၤဝဲဒၣ်တုၤဆူ ဘီကိၣ်အဆၢကတီၢ်န့ၣ် ပထံၣ်ဘၣ်လၢထဲ အလိၣ်ဒီး ပကတဲလၢထဲပၣ်လံၣ်မၣ်ကိညါပှၤလၢပာ်ဖှိၣ်မၤသကိးတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တဲအါတဲဂီၢ်လိာ်အသး လၢအဝဲန့ၣ်န့ၣ် ဘၣ်မနုၤဃိလၢသုကွဲမ့ၢ်အီၤလဲၣ်လဲၤတၢ်မနုၤန့ၣ် အ့ၣ်လိာ်အသး, ဒီးတကးဒံးဘၣ်န့ၣ် ဘၣ်မနုၤကရၢ ဒ်သိးပကတဲ Justice for Myanmar နာ်က့န့ၣ် တြီဝဲဒၣ်, ဒီးဒ်န့ၣ်အသိးန့ၣ် ပှၤမၤတၢ်ဖိလၢယိၤကီၢ်စ့ၢ်ကီးန့ၣ် တြီဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘံဘူစှၤသၢ အ့ၣ်လိာ်တိၢ်နါသး ယထံၣ်လၢ ယိၤတၢ်ကစီၣ်ပူၤန့ၣ် ထုးဆ့ၣ်နီၤလိာ်အသး တနီၤမၤလိာ်အသးဒ်လဲၣ်လဲၣ် နတနၢ်ပၢၢ်ယိၤဘၣ်န့ၣ်, ယသကိးဟီဒုး တဲပျးယၤလၢခီပညီန့ၣ် တၢ်ဂ့ၢ်ဝဲန့ၣ်န့ၣ် မ့ၢ်ဒၣ် မ့ၢ်အီၤလဲၣ်အတဂၤအဂ့ၢ်လီၤ. ဒီးအဃိသတးန့ၣ်န့ၣ် မ့ၢ်အီၤလဲၣ်န့ၣ်ဒီး ကြၢးဆိကမိၣ်လီၤသးယဲၢ် န လဲၤလၢပှၤထံပှၤကီၢ်ဒီး ပှၤကညီကဒဲကဒဲအ့ၣ်လိာ်တိၢ်နါလိာ်က့ၤအသး ပှၤကညီကဒဲကဒဲ အဝဲန့ၣ်န့ၣ် တဘၣ်ကံဘၣ်ဂီၢ် ပှၤကညီကဒဲကဒဲ အဝဲ ပှၤကီၢ်တဘ့ၣ်တဘ့ၣ်အ့ၣ်လိာ်တိၢ်နါက့ၤအသးလၢနဃုဒီးလီၤမ့ၢ်ဆှးက့ၤ ဒီးလဲၤန့ၣ် ကဲအီၤတၢ်ဘၣ်ယိၣ်သးအုး တခါလၢပှၤထံဖိကီၢ်ဖိအဂီၢ်စ့ၢ်ကီးလီၤန့ၣ် အဝဲတၢ်လၢပအဲၣ်ဒိးတဲဖျါန့ၣ်လီၤ. ဘၣ်ဆၣ်ဒီး တၢ်လၢပှၤဂ့ၤန့ၣ်အိၣ်ဒၣ်တကိး, ပှၤအၢန့ၣ်အိၣ်ဒၣ်တကိး, ပှၤပျုၢ်န့ၣ်အိၣ်ဒၣ်တကိး, ပှၤဆှါန့ၣ်အိၣ်ဒၣ်တကိး, ပှၤယံၤယူၤန့ၣ်အိၣ်ဒၣ်တကိးလီၤ. အဃိသတးန့ၣ် ယသးတဲလၢ အဝဲန့ၣ် မဟါဂီၤယထံၣ်လၢတၢ်ကစီၣ်တခါလၢအဝဲန့ၣ် ကးဘီတယၤဝူၢ်ဆံဆိဟီန့ၣ် ကွဲးဝဲဒၣ် ပကတဲလၢ တၢ်လၢမ့ၢ်အီၤလဲၣ်န့ၣ် စံးဝဲဒၣ်မ့ၢ်ဝဲဒၣ်လၢ ကီၢ်စီၤပံးသးလီၤ. မ့ၢ်ဒၣ်ခိၣ်နၢ်စဲးနီၤလီၤ. ခိၣ်နၢ်လီၤတံၢ်လီၤဆဲး ခိၣ်နၢ် လၢအရိၣ်သဲထီၣ်ဘး ခိၣ်နၢ်လၢ အအိၣ်ဒီး ပကတဲတၢ်သးသွံကတုၤလီၤမ့ၢ်နီၤ အဝဲကွဲးပတြၢၤလီၤသး ကးဘီတယၤအဝူၢ်ဆံန့ၣ်နီၤ. အဝဲတဲဒၣ်လၢမ့ၢ်အီၤလဲၣ်န့ၣ် ဘၣ်မနုၤဃိလၢဒ်န့ၣ်လဲၣ်န့ၣ် ဆၢကတီၢ်ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးအဝဲန့ၣ်န့ၣ် ပကတဲလဲၣ် ထံတၢ်ဒုးတၢ်ယၤ ဘၣ်ကွၢ်ဆၢၣ်မဲာ်ဒီးပှၤပူထီၣ်လီထီၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အဝဲန့ၣ်န့ၣ် ပှၤဟ့ၣ်အီၤ ပကတဲလဲၣ် ပှၤပူထီၣ်လီထီၣ်အီၤ ဒီးပှၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီးပှၤပူထီၣ်လီထီၣ်အီၤတခါ ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးအဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးအဝဲန့ၣ်န့ၣ် တၢ်ဃံတၢ်စ့ လၢကျိၣ်စ့ပှ့ၤလီၤ ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီး အဝဲန့ၣ်န့ၣ် အပှၤ ပကတဲလၢ အပှၤထံဖိကီၢ်ဖိဒီး ဟီၣ်ခိၣ်ဟူးဘၣ်သံဘၣ်အပှၤသ့ၣ်တဖၣ်န့ၣ်လီၤ. နာ်က့န့ၣ် အဝဲတဲဒၣ်လၢအမ့ၢ်ဝဲဒၣ်ကီၢ်စီၤပံးသးန့ၣ်လီၤ. အဃိသတးန့ၣ်ဒီး အဝဲန့ၣ် ပှၤပျုၢ်အိၣ်ဒၣ်တကိး ပှၤဆှၢအိၣ်ဒၣ်တကိး အတၢ်ပတြၢၤန့ၣ်အိၣ် ပှၤဒုၣ်ဒွဲၣ်န့ၣ်အိၣ်လီၤ. အဃိသတးန့ၣ် ပှၤကဲအိၣ်ကဲနၢ်နာ်က့န့ၣ် ကဲထီၣ်သးဒ်န့ၣ်လီၤ. အဃိသတးန့ၣ်ဒီး တၢ်လၢအဘၣ်ကတၢၢ်လီၤ. Donald Trump တဲနကမၤလၢပှၤအဲၣ်နၤခဲလၢာ်ဒီး နမၤတသ့ဘၣ် နမၤလၢပှၤအဲၣ်နၤ ပှၤလၢပှၤအဲၣ်နၤမ့ၢ်အါဒီး ပှၤသးအံၤနၤမ့ၢ်စှၤန့ၣ်မ့ၢ်လၢဝံၤလီၤမ့ၢ်နီၤ. အဃိသတးန့ၣ်ဒီး တၢ်တခါလၢပအဲၣ်ဒိးတဲဖျါအီၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢ တၢ်လၢ တၢ်ထူးတၢ်တီၤဒီးတၢ်လီၢ်တၢ်လၤန့ၣ် မ့ၢ်ဟဲခီလီဘၣ်ဖုလၢ အဘျုးအဖှိၣ်တအိၣ်ဘၣ်န့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ် တၢ်ကလီကလီလီၤန့ၣ် ပထံၣ်ဘၣ်လံအါမးလံန့ၣ်လီၤ. တနံၤညါယအဲၣ်ဒိးတဲဖျါထီၣ်ဝဲဒၣ် တဂီၤညါအံၤအကတီၢ်ပူၤန့ၣ်လီၤ. တဂီၤညါအံၤအကတီၢ်ပူၤန့ၣ် အဝဲယထံၣ်ဝဲဒၣ် အူတ့ၢ်စး, အူတ့ၢ်စးဒီးပှၤအိၣ်လၢကီၢ်ပယီၤဒီးသ့ၣ်ညါခဲလၢာ်လီၤ. ပှၤကျိၣ်အါစ့အါ ပှၤစ့အါကတၢၢ်န့ၣ် အဝဲကျါပာ်အီၤနီၤ. တ့ၢ်စး, တ့ၢ်စးန့ၣ် အ background န့ၣ်မ့ၢ်ဒၣ်မတၤလဲၣ်န့ၣ် တ့ၢ်စးန့ၣ် မ့ၢ်ဝဲပှၤမၤလိတၢ်ဖျိဝဲဒၣ်လၢ စစ်တက္ကသိုလ် ကကနန ဒီးဖျိစ့ၢ်ကီးဒီး business school ဒီးအဝဲန့ၣ်န့ၣ် မ့ၢ်ပှၤတဂၤလၢသးရွှ့အဖိမုၣ်အဲၣ်ဘၣ်အီၤ, ဒီးအဝဲန့ၣ်န့ၣ် သးရွှ့အဖိမုၣ်လဲၤဆူန့ၢ်အီၤ, ဒီးအပာ်အဲၣ်တီဘၣ်ဒီးသးရွှ့အဖိမုၣ် ဒီးအဝဲန့ၣ် ဖျီသးဒီးသးရွှ့အဖိမုၣ်န့ၣ်လီၤ. ဒီးအဝဲန့ၣ်န့ၣ် ဖဲလၢပှၤဃုထၢထီၣ်ဝဲဒၣ်လၢ ကီၢ်ပယီၤလၢပှၤစ့အါကကဲထီၣ်ဝဲဒၣ်လၢ အထူကိးပနံၣ်အဂီၢ်န့ၣ် အဝဲ ခီဖျိလၢအစ့အါအဃိသတးဒီး တၢ်ခွဲးတၢ်ယာ်လၢနမံၤပှၢ်ဘၣ်လၢသးရွှ့အဃိသတးဒီး အဝဲန့ၣ်န့ၣ် အကျိၣ်အါစ့အါဒီးဘျၢလီၤဒီးကဲထီၣ်ဝဲဒၣ် ပကတဲ special company အထူကိးပနံၣ်မ့ၢ်နီၤ, ဒ်သိးလၢဆဲးသွဲၣ်ဒီးထံဂုၤကီၢ်ဂၤသ့ၣ်တဖၣ် ဒီးကဲထီၣ်ဝဲဒၣ် crony ဖးဒိၣ်တဂၤန့ၣ်လီၤ. ဒီးကဲထီၣ်ဝဲဒၣ် crony ဖးဒိၣ်အဃိသတးန့ၣ်ဒီး လၢထံဖိကီၢ်ဖိအဖီခိၣ်ဒီးအီၣ်တူာ်အီၣ်ကလီ ဒီးကအိၣ်ဝဲဒီဒူၣ်လီၤ. ဒီးပကတဲအီၣ်တူာ်အီၣ်ကလီဒီးကအိၣ်ဝဲ, ဒီး ခီပညီအီၣ်တူာ်အီၣ်ကလီဒီးကအိၣ်ဝဲတခါ, ဒီးပကတဲလၢ မၤနးမၤဖှီၣ်ထံဖိကီၢ်ဖိလၢအတၢ်အီၣ်ဘၣ်မ့ၢ်ထံနါအံၤ ကပၢၤကဝါဒီးကအိၣ်ဝဲတခါ, ဒီးမၤနးမၤဖှီၣ်ဝဲဒၣ် ထံဖိကီၢ်ဖိလၢ အဝဲန့ၣ်န့ၣ် ပကတဲမၤနးမၤဖှီၣ်ဝဲဒၣ် ဒ်သိးကမျၢၢ်လၢတၢ်လီၢ်တၢ်ကျဲဒီးကအိၣ်ဝဲတခါ, အဃိသတးန့ၣ်န့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် မုၢ်တနံၤန့ၣ် ကကဲအီၤတၢ်ခီလီခီလီန့ၣ် တဲသ့, နဒ်အတၢ်ဘၣ်ဘျုးကအိၣ်တနီၤ ပထံၣ်ဘၣ်လၢ မဟါကအိၣ်လၢအဝဲန့ၣ်န့ၣ် လၢကဆ့ၣ်ကီၢ်န့ၣ် အဝဲကဆ့ၣ် KIA သ့ၣ်တဖၣ်ထီၣ်သံန့ၢ်အတၢ်ဒီဒိၣ် ဒီးတၢ်ပာ်ဃာ်တၢ်ဒုးကဲထီၣ်လၢ national ဒ်သိးကဆ့ၣ်ဒီကလုာ်တၢ်, ဒီးတကးဒံးဘၣ်န့ၣ် ရၢၢ်ခၢၣ်စ့ၢ်ကီးန့ၣ် ဒ်သိးငပလ့ၣ်ကါဆ့ၣ်န့ၣ် အဝဲအဟီၣ်ထဲၣ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီး ကဲးငါပှ့ၤဟီၣ်တ့ၢ် မ့ၢ်တၢ်မနုၤအတၢ်သ့ၣ်တဖၣ်န့ၣ် အဝဲ ပှၤမၤဃာ်ပှၤဖီၣ်ဃာ်ကွံာ်အတၢ်လၢာ်လံ, ဒီးတနံၤညါအံၤန့ၣ် အဝဲ တၢ်ကစီၣ်န့ၣ် ဖဲမဟါမနၤမုၢ်ဟါခီလီၤ. ပကွၢ်က့ၤလၢအဝဲအတၢ်လီၢ်တၢ်ကျဲဒ်သိးအိၣ်ဝဲဒၣ်လၢ အ့လ့မ့ၢ်နီၤ, အ့လ့လၢရှမ်းပြည်တောင်ဘက်ဖဲန့ၣ်န့ၣ်နီၤ, ရှမ်းပြည်တောင်ဘက်န့ၣ် အ့လ့န့ၣ် အဝဲကိးဝဲဒၣ်လၢ Myanmar Treasure Hotel ဒီးဖဲမနၤန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ပကတဲလၢဟီၣ်ခိၣ်တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် အူသံထီၣ်ဝဲဒၣ် ခဲလၢာ်လံ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်ဝဲဒၣ် အဂ့ၢ်အကျိၤန့ၣ်လီၤ. ဒီးတကးဒံးဘၣ်န့ၣ် ပကွၢ်ကဒါက့ၤဒ်သိးလၢ တၢ်လီၢ်တၢ်ကျဲတနီၤနီၤန့ၣ် အတၢ်ဟးဂူာ်ဟးဂီၤဝဲဒၣ်န့ၣ်အိၣ်, ဒီးတကးဒံးဘၣ်န့ၣ် ဒ်သိးလီၤဆီဒၣ်တၢ်လၢရၢၢ်ခၢၣ်ကီၢ်န့ၣ် ရၢၢ်ခၢၣ်န့ၣ် အဝဲမၤတ့ၢ်လီၤ. ပှၤလၢအထီခးဝဲဒၣ်သုးမီၤစိရိၤမ့ၢ်ဂ့ၤ, ပှၤလၢအကဲဒၣ်ခရိုနီလၢအပာ်ဖှိၣ်မၤသကိးဒီးသုးမီၤစိရိၤမ့ၢ်ဂ့ၤ, ပှၤသ့ၣ်တဖၣ်န့ၣ်ခဲလၢာ်န့ၣ် အဝဲပာ်ဝဲဒၣ်လၢစရီတဘ့ၣ်ဃီ, ဒီးပာ်ဝဲဒၣ်လၢစရီတဘ့ၣ်ဃီအဃိသတးန့ၣ်န့ၣ် အဝဲသံကွံာ်ဝဲအဟံၣ်အဃီ, ဒီးသံကွံာ်ဝဲအ hotel, ဒီးသံကွံာ်ဝဲအတၢ်စုလီၢ်ခီၣ်ခိၣ်ဒီး မုၢ်တနံၤန့ၣ် တၢ်ကျါန့ၣ် ကဘၣ်ကဲထီၣ်ဝဲလၢ နိုင်ငံပိုင်, ပကတဲကဘၣ်ကဲထီၣ်လၢထံကီၢ်, ပကတဲလၢအဝဲန့ၣ်န့ၣ် ပကတဲလၢထံကီၢ်, ပှၤကိးဂၤဒဲးအသူအသ့, ဒီးပှၤကိးဂၤဒဲးအတၢ်န့ၣ်လီၤန့ၣ် အဝဲပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး တၢ်တကျါန့ၣ်ဒီးအလီၢ်အိၣ်ကဲဃဲၤမ့ၢ်နီၤ, အလီၢ်အိၣ်ကဲဃဲၤလၢတၢ်တကျါန့ၣ်မ့ၢ်ဝဲဒၣ်ထံကီၢ်အတၢ်လီၤ. ထံကီၢ်ကပၢၤကဝါလီၤ. အဃိသတးန့ၣ်ဒီး ပှၤတနီၤနီၤန့ၣ် ယမၤလိန့ၢ်ဒၣ်လၢခိၣ်နၢ် ပှၤကညီခိၣ်နၢ်အိၣ်တဂၤ, နကဲခိၣ်နၢ်ဖးဒိၣ်နၤ တၢ်တအိၣ်ဒီးနီတမံၤတအိၣ်ဘၣ်. နာ်က့အဝဲတဲသးကွၢ်က့ၤန့ၣ် တၢ်လၢတၢ်ဖံးတကိးမၤတကိးမ့ၢ်ဂ့ၤ, တၢ်လၢ တၢ်ဖံးတၢ်မၤတခါဂ့ၤတခါဂ့ၤ, တၢ်လၢအလၢာ်ကမျၢၢ်အကပၢၤကဝါလၢအခီလီခီလီလၢအသူတအိၣ်သးတအိၣ်န့ၣ် မုၢ်တနံၤန့ၣ်ကဲထီၣ်ဝဲဒၣ် တၢ်ခီလီခီလီလီၤ. အဒိပတဲခိၣ်နၢ်တနီၤတ့ဟံၣ်ခံဖျၢၣ်သၢဖျၢၣ်, ဘၣ်ဆၣ်ဒီး မုၢ်တနံၤန့ၣ်အကစၢ်ဝဲမးန့ၣ် အိၣ်ဝဲလၢအပူၤတပှဲၤလၢၤဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒုးနၢ်ဟူလိာ်သး ဘၣ်ဃးဒီးကီၢ်ပယီၤ အတထံတကဝဲၢ်သ့ၣ်တဖၣ် အတၢ်အိၣ်သး အတထံတကဝဲၢ်သ့ၣ်တဖၣ် အတၢ် ပကတဲလဲၣ်န့ၣ် အတၢ် ဘၣ်ဂံာ်ဂူာ်မ့ၢ်နီၤ. နဝဲဒၣ်ပှၤသးပှၢ်တဲသ့ၣ်ထီန့ၣ်ဘၣ်ကလံၤအါလီၤ. အဝဲသ့ၣ်နာ်က့န့ၣ် အတၢ်ဘၣ်ကိၢ်ဘၣ်ဂီၤအိၣ်လီၤမး. တဘၣ်ဆိကမိၣ်လၢ အတၢ်အိၣ်တၢ်ယၢၤန့ၣ်ဘျီ တၢ်ဘၣ်ကိၢ်ဘၣ်ဂီၤတအိၣ်ဒီးတမ့ၢ်အီၤမးနီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲ ယအဲၣ်ဒိးတဲဖျါထီၣ်ဝဲဒၣ်ဘၣ်ဃးလၢ BGF သ့ၣ်တဖၣ် အဝဲန့ၣ်သုးခိၣ်နဲၣ်မီၢ်စီၤမ့ၢ်နီၤ. အဝဲသုးခိၣ်နဲၣ်မီၢ်စီၤန့ၣ် တဲဖျါထီၣ်ဒၣ်ဘၣ်ဃးလၢအဝဲန့ၣ်န့ၣ် ဆၢကတီၢ်ခဲအံၤန့ၣ် သးဟ့ၣ်လီၤသးဖှဲးစံန့ၣ် ဟ့ၣ်လီၤတၢ်မၤဘူၣ်မၤတီၢ်ဝံၤလံ နဒီးသးဆၢမုၢ်လၢ်လၢ အဝဲန့ၣ်ပှၤလဲၤဆှၢဝဲဒၣ်တၢ်မၤဘူၣ်မၤတီၢ်သ့ၣ်တဖၣ်ဒီးသးဆၢမုၢ်လၢ်လၢ အဝဲန့ၣ် ပကတဲလၢကဘၣ်လဲၤဆှၢဒၣ်တုၤလၢထံဖိကီၢ်ဖိအအိၣ် ကမျၢၢ်အအိၣ် ဒီးတကးဒံးဘၣ်န့ၣ် ဆၢကတီၢ်ဖဲလၢအဝဲန့ၣ် ပှၤမၤစၢၤပှၤဘၣ်ကီဘၣ်ခဲဒီးတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်ဒံးအဆၢကတီၢ်န့ၣ် သးဆၢမုၢ်လၢ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ် သုတကဲထီၣ်တဂ့ၤအဂီၢ်န့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်လၢ တၢ်ကစီၣ်အပူၤန့ၣ်လီၤ. ဒီး ဆူညါတခါ ယအဲၣ်ဒိးတဲဝဲဒၣ်ဘၣ်ဃးဒီးတၢ်ထၢသုးထၢသံအဂ့ၢ် လၢရၢၢ်ခၢၣ်အအိၣ်ဒီးပှၤအါဂၤသိသးဝဲဒၣ် ဒီးပှၤအါဂၤ မၤကွၢ်ဃုသ့ၣ်ညါဝဲဒၣ် ဒီးတနီၤနီၤန့ၣ် တုၤဒၣ်လဲာ်လၢပှၤကူၣ်ဘၣ်ကူၣ်သ့တနီၤန့ၣ် သိသးဝဲတၢ်အိၣ်သး ဒီးတုၤလၢကမျၢၢ်တနီၤနီၤန့ၣ် ပာ်ဖျါထီၣ်ဝဲန့ၣ်လီၤ. နာ်က့န့ၣ် အဝဲအဲၣ်သးလီဝဲဒၣ်လၢအဝဲန့ၣ် ULA ပကတဲလၢ ULA န့ၣ် ပကတဲ United League တၢ်မနုၤ of Arakan, United League of Arakan ခီပညီန့ၣ် ရၢၢ်ခၢၣ်ကီၢ်စၢဖှိၣ်သနီၤ ရၢၢ်ခၢၣ်ကီၢ်စၢဖှိၣ် ကယဲၢ်မ့ၢ်ပအိၣ်ဖဲန့ၣ် စၢဖှိၣ်ကရၢ အတၢ် ကရၢကရိအဝဲန့ၣ်န့ၣ် အဲၣ်ဒိးဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ထံဖိကီၢ်ဖိသ့ၣ်တဖၣ်အဲၣ်ဒိးဝဲဒၣ်လၢပှၤကပာ်လီၤပျါဝဲန့ၣ် ခီပညီတၢ်သိၣ်တၢ်သီတၢ်ဘျၢန့ၣ် ကၠါကၠါနးနးန့ၣ်လီၤ. ဒီးအဝဲပကွၢ်ကဒါက့ၤလၢအူဖ့ၣ်သါ, အူဖ့ၣ်သါတမ့ၢ်ဘၣ်, လၢအဝဲန့ၣ် ပကွၢ်ကဒါက့ၤလၢ ပှၤသိသးမး ပှၤအါဂၤသိသး စစ်ရေး နိုင်ငံရေး လေ့လာသူ န့ၣ် သိသးဝဲဒၣ်န့ၣ် ကျဲအိၣ်ဝဲဒၣ်ခံဘိ, ရၢၢ်ခၢၣ်န့ၣ် ကျဲတၢတဘိန့ၣ် အဝဲ ဘၣ်မနုၤဃိလၢထၢအါထီၣ်သုလဲၣ်န့ၣ် ကျဲတၢတဘိန့ၣ် ဒ်သိးအဝဲန့ၣ်န့ၣ် အထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်ဝဲဒၣ်ဘံၣ်ဘံၣ်ဘၢဘၢအဂီၢ် ဒီးအဝဲန့ၣ်န့ၣ် ကဆီလီၤဝဲဒၣ်တၢ်ပၢတၢ်ပြးအဂီၢ် ဒီးကဆီလီၤဝဲဒၣ်တၢ် ပကတဲတၢ်ပၢတၢ်ပြး ဒီးကဆီလီၤဝဲဒၣ် ဒ်သိးပကတဲလၢ တၢ်သူၣ်ထီၣ်ဆီလီၤဒ်သိး mechanism လၢတယၤ အသ့ၣ်တဖၣ်န့ၣ် ကသ့အဂီၢ်န့ၣ် အဝဲသ့ၣ်တဖၣ်န့ၣ်လိၣ်ဘၣ်သုး, ဒ်သိးလၢအဝဲန့ၣ် ပယီၤသ့ၣ်တဖၣ်န့ၣ် ဟဲတြီမၤတံာ်တာ်အီၤသုတသ့အဂီၢ် ဒ်သိးပယီၤသ့ၣ်တဖၣ်ဟဲထိအီၤသုကျိၤ သုတသ့အဂီၢ်န့ၣ် အဝဲသ့ၣ်တဖၣ်န့ၣ် ဟဲတြီမၤတံာ်တာ်ဝဲဒၣ်ဒ်န့ၣ်, ဒီးဟဲတြီမၤတံာ်တာ်ဝဲဒၣ်ဒ်န့ၣ်န့ၣ် အဃိသတးန့ၣ် ကတြီမၤတံာ်တာ်ဝဲဒၣ်ပယီၤအဂီၢ်လီၤ. အဝဲန့ၣ်လၢတၢ်ဒီသဒၢလီၤသးအဂီၢ်ဒီး အဝဲထၢအါထီၣ်ဝဲဒၣ်သုး, ဒီးတကးဒံးဘၣ်န့ၣ် ဒ်သိးလၢအဝဲန့ၣ်န့ၣ် အခီပညီကပျးအသးဒီးကအိၣ်ဒီးက့ၢ်ဂီၤလၢလၢပှဲၤပှဲၤအဂီၢ်ဒီး အဝဲန့ၣ်န့ၣ်မ့ၢ်ဒၣ်ကျဲတၢတဘိလၢအဝဲန့ၣ်န့ၣ် အတၢ်ပာ်သူၣ်ပာ်သးလၢပှၤသိသးဝဲလီၤ. နကစၢ်တတဲအနီတမံၤအီၤနီၤ. ဒီးကျဲခံဘိတဘိန့ၣ် ထီၣ်န့ၣ် ပသ့ဒၣ် မြို့နယ် န့ၣ်ဝဲဒၣ် 13 မြို့နယ် 14 မြို့နယ် န့ၣ် ပသ့ၣ်ညါကိးဂၤဒဲးလီၤ. ပှၤကသံဒီဒူၣ်ဒီထၢလီၤ. နဘၣ်သ့ၣ်လၢအ ဖွဲ့စည်းပုံ န့ၣ် ကပျဲကအိၣ်တနီၤ, ဒီးတၢ်လီၤစှၤန့ၣ်ကအိၣ်တနီၤ, ဒီးဒ်န့ၣ်အသိးန့ၣ် ခဲအံၤန့ၣ် အဝ့ၢ်န့ၣ်အိၣ်တ့ၢ်လီၤ မၢ်အီၤ ကၠီဖၠူၣ် ဒီးစံးတွ့ၣ်လီၤ. ခဲအံၤန့ၣ်ဒုးဝဲလံ နာ်က့န့ၣ် ဒုးဝဲလံန့ၣ် ဒ်သိးလၢအဒုးဝဲဒၣ် ကၠီဖၠူၣ် မၢ်အီၤ စံးတွ့ၣ် ကန့ၢ်ဝဲဒၣ်ခဲလၢာ် ဘျ့ဘျ့ဆှီဆှီ လ့ၤတုၤလ့ၤတီၤအဂီၢ်န့ၣ်ဒီး ကလိၣ်အါထီၣ်သုးလီၤန့ၣ် အဝဲထၢအါထီၣ်သုးလီၤ. အဃိသတးန့ၣ် ပှၤသိသးဝဲဒၣ်ဒ်န့ၣ် အိၣ်ဝဲဒီးတဖု ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ထံကီၢ်ကိးဘ့ၣ်ဒဲးန့ၣ် တုၤလၢတၢ်ကီတၢ်ခဲအီၤန့ၣ် ပှၤထၢသုးလီၤ. ဆၢကတီၢ်ခဲအံၤန့ၣ် မ့ၢ်ကွၢ်ကဒါက့ၤလၢပူၤတ့ၢ်န့ၣ် ပူၤတ့ၢ်န့ၣ် ထၢသုးန့ၣ် တစှၤဘၣ် တဘျီန့ၣ်တကလီၢ်ဘျဲၣ် တဘျီန့ၣ်တကလီၢ်ဘျဲၣ်, နာ်က့န့ၣ် ကထၢကဒီးဝဲတကလီၢ်ဃုကလး. အဃိသတးန့ၣ် အထံကီၢ်သုးန့ၣ် တၢ်ဝဲထံကီၢ်လဲၣ်မး, အထံကီၢ်သုးန့ၣ် ပှၤအိၣ်ဝဲဒၣ်ပှၤလၢ ထံကီၢ်န့ၣ် လဲၤကတၢၢ်လၢဟီၣ်ခိၣ်ချၢလီၤမး. အဃိသတးန့ၣ်ဒီး အဝဲန့ၣ်ထၢအါထီၣ်အသုးကွ့ၢ်ကွ့ၢ်လီၤ လၢတၢ်ကတီၤလီၤသးအဂီၢ်. ဒီးဒ်န့ၣ်အသိးန့ၣ် ကလုာ်ဒူၣ်ဖိနာ်က့န့ၣ် တဂၤလၢဟီၣ်ကဝီၤဒၣ်ဝဲန့ၣ် ဒ်သိးဝါမ့ၢ်ဂ့ၤ, ဝါန့ၣ်တၢ်ဒုးတၢ်ယၤတအိၣ်ဘၣ်, နာ်က့န့ၣ် ထၢသုးတစှၤဘၣ်တခါ ဒီးပကွၢ်က့ၤလၢ MNDAA TNLA န့ၣ် အဝဲထၢသုးကိးဖုဒဲးလီၤ ခဲအံၤန့ၣ်. ဒီးလၢအကျါန့ၣ် ဒ်သိး AA န့ၣ် ပာ်စ့ၢ်ကီးလၢအပူၤကွံာ်ဟီန့ၣ် ပှၤတဲလၢ KNLA သုးက့တဘ့ၣ်တဘ့ၣ်ထၢသုး နာ်က့တၢ်ကရၢကရိန့ၣ်သုးန့ၣ် အိၣ်ဒၣ်တၢ်သိၣ်တၢ်သီတၢ်ဘျၢမုၢ်မုၢ်နီၢ်နီၢ်လီၤမ့ၢ်နီၤ. တမ့ၢ်လၢမၤဖဲအသးဘၣ်, တမ့ၢ်ဖဲမၤနါစံးနါစိၤက့ၤဘၣ်မ့ၢ်နီၤ. နမ့မ့ၢ်ဒ်သိးလၢမ့ၢ်အီၤလဲၣ်မၤခီဒုး တုၤလၢအလိၣ်ဘျီန့ၣ် ဟးဖီၣ်လၢကါပှၤ ဖီၣ်လၢ casino အယိာ် ဖီၣ်လၢ karaoke ဖီၣ်လၢ KTV ဒ်အိၣ်အကလုာ်ကလုာ်လီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢတၢ်လီၤဆီလီၤ. အဃိသတးန့ၣ်ဒီး ရၢၢ်ခၢၣ်ထၢဝဲဒၣ်သုးဒီး ပှၤသိသးဝဲဒၣ်အါဂၤအါမံၤလီၤ. ဘၣ်ဆၣ်သနာ်က့န့ၣ် ယၤတဂၤယတၢ်ထံၣ်ဝဲန့ၣ် အဝဲမ့ၢ်တၢ်လၢအဂ့ၤဒီးအကြၢး လၢအပှၤကလုာ်အဂီၢ်န့ၣ် မ့ၢ်တၢ်လၢအဂ့ၤဒီးအကြၢးလီၤ. အဃိသတးန့ၣ် သုးခိၣ်ထိမၠါနဲၣ်အတၢ်ကတိၤအိၣ်ဝဲဒၣ်တဖျၢၣ်လၢယကဲကတၢၢ်န့ၣ် ခီပညီန့ၣ် ပှၤတဲအီၤလၢနမ့ၢ်န့ၢ်ထံန့ၢ်ကီၢ်န့ၣ် နကသူဝဲဒၣ် တၢ်မနါစနစ်လဲၣ်, ဒီးနကသူဝဲဒၣ် democracy ဧါ, communist ဧါ, တပာ်တ့ၢ်ဧါ, ကန့ၣ်ကန့ၣ်မ့ၢ်မး နာ်က့အဝဲတဲဒၣ်လၢ သးကသူတၢ်မနါစနစ်, သးကကဲသူဝဲဒၣ်တၢ်မနါ system မ့ၢ်နီၤ, သးက practice ဝဲဒၣ် democracy system, communist ဧါ, dictator န့ၣ် သးတဲတဘၣ်ဒံးဘၣ်. နာ်က့န့ၣ် တၢ်ခဲလၢာ်န့ၣ် အိၣ်ဒၣ်လၢကမျၢၢ်စုပူၤလၢကမျၢၢ်သးလီၤလီၤ. ဒီးတခါန့ၣ် မ့ၢ်တၢ်လၢအကဲလိာ်အသး ပကတဲလၢ အဖိမံဖိဘဲလိာ်အသးဒီးပှၤလီၢ်ကဝီၤဖိအတၢ်အိၣ်သး, ဒီးဖိမံဖိဘဲလိာ်အသးဒီး ပှၤလီၢ်ကဝီၤဖိအတၢ်ဘၣ်သးလီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ သးဝဲ သးအဲၣ်ဒိးပၢတၢ်န့ၣ်လီၤ. ဒ်န့ၣ်အသိးန့ၣ် ကီၢ်ပယီၤန့ၣ် တၢ်ဒုးတၢ်ယၤတၢ်တဘံၣ်တဘုၣ်အိၣ်ထီၣ်န့ၣ် ခီဖျိလၢမနုၤအဃိလဲၣ်န့ၣ် ခီဖျိလၢပှၤပၢတၢ်ဖိသ့ၣ်တဖၣ်န့ၣ် အတကျၢၤသံဘၣ်အဃိသတးဒီး တၢ်ဒုးတၢ်ယၤန့ၣ်အိၣ်ထီၣ်လီၤ. တၢ်လီၤမုၢ်လီၤဖးန့ၣ်အိၣ်ထီၣ်လီၤ. အဃိသတးန့ၣ် ပှၤတဂၤလိၣ်ဘၣ်ဒ်န့ၣ် နမ့ၢ်ဟံးအီၤနဲနတၢ်ဟးနီန့ၣ် နကစၢ်မၤန့ၣ်, နဲနတၢ်ဟးနီန့ၣ်ဒီးနကစၢ်မၤန့ၣ်, အဝဲန့ၣ်ခီဒီး မ့ၢ်ဝဲဒၣ်တၢ်တခါလၢတၢ်ခွဲးတၢ်ယာ်ဖးဒိၣ်လၢ အဝဲန့ၣ် people referendum ကန့ၢ်ဘၣ်တၢ်သဘျ့ တၢ်ခွဲးတၢ်ယာ်အဂီၢ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်ဒီး ပတၢ်လိၣ်ဘၣ်ဒ်လဲၣ်, ပတၢ်လိၣ်ဘၣ်တၢ်မနုၤလဲၣ်ဟီဒီး ကြၢးလၢပသ့ၣ်ညါ, ကြၢးလၢပပာ်သူၣ်ပာ်သးန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. တၢ်ဘျုး.